ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲး, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိ လၢ X application အပူၤန့ၣ် ခံခါသၢခါ, ဒီးတၢ်ကစီၣ်သ့ၣ်တဖၣ်အံၤဒုး မ့ၢ်ဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးလိာ်သး ဒီးတၢ်ဒုးတၢ်ယၤသ့ၣ်တဖၣ် အဂ့ၢ်အကျိၤတနီၤ, ဝံၤဘျီန့ၣ်ဒီး ဘၣ်ဃးဒီးအဝဲတၢ်ဆါဟံၣ်တဖျၢၣ် လၢဘၣ်တၢ်ခးလီၤအီၤ ဒီးကျိချံမျိာ်သၣ်သ့ၣ်တဖၣ်န့ၣ်တနီၤ, ဝံၤဘျီန့ၣ်ဒီး ပှၤကတၢထီၣ်ဝဲဒၣ် လၢထံကီၢ်အါဘ့ၣ် ထီဒါဝဲဒၣ် တၢ်ဒုးတဘျီညါအံၤ အိၣ်ဝဲဒၣ်လၢတၢ်လီၢ်အါတီၤ, အဝဲဒၣ်န့ၣ် မ့ၢ်ဝဲဒၣ်တၢ်ကစီၣ် တခါတစဲးတခါတစဲး လၢယကဟံးန့ၢ်ဝဲဒၣ် လၢတဂီၤညါအံၤ ဒီးယကဟဲတဲပၠးဂုာ် တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. လဲၤဆိလၢ အဝဲဒၣ်တၢ်ကစီၣ်တိခိၣ်တခါ, တၢ်တခါအံၤန့ၣ် ကွဲးလီၤဝဲဒၣ်ပူၤကွံာ် ကအိၣ်ဝဲဒၣ် 12 နၣ်ရံၣ်လံ, X application ပှၤကွဲးတၢ်အကစၢ်န့ၣ် ကိးဝဲဒၣ် အမံၤလၢ Radio Genome, ယကဖးကၢ်န့ၣ်လီၤ. ယဆိကမိၣ်တၢ်လၢကဘၣ်ဘၣ်ယၤကၢ်န့ၣ်န့ၣ်လီၤ. အဝဲ post လီၤဝဲဒၣ် video clip တခါ ဘၣ်ဃးဒီး အဝဲဒၣ်အံတလံၤမုၣ်ဖိတဂၤ အတၢ်တူၢ်ဘၣ်, အဝဲကွဲးဝဲဒၣ်ဒ်အံၤ, တဲဝဲဒၣ်လၢအံတလံၤသးစၢ်မုၣ်တဂၤအံၤန့ၣ် အိၣ်ဒီးတၢ်ပျံၤတၢ်ဖုး, ဒီးဖဲအဝဲဒၣ် ဒိလီၤဝဲဒၣ်အ video post လီၤဝဲဒၣ်အခါန့ၣ်ဒီး အဝဲဟီၣ်ဝဲဒၣ် လၢ video ပူၤန့ၣ် ပှၤတဲလီၤတၢ်န့ၣ် အမံၤဝဲဒၣ်လၢ Martina ကဲဝဲဒၣ်အံတလံၤမုၣ်ဖိတဂၤ, အဝဲတဲဝဲဒၣ်ဒ်အံၤ, တဲဝဲဒၣ်လၢသးအိၣ်လၢဝ့ၢ် Milan လၢအံတလံၤအကီၢ်, ဒီးတဲဝဲဖဲသးဟးလၢကျဲမုၢ်ခိၣ်အဆၢကတီၢ်ခါန့ၣ် ပှၤအါရၤပိာ်ခွါခံဂၤ တၢ်လူၤပိာ်သးခံ, ဝံၤဘျီန့ၣ် တဲဝဲဒၣ်ပိာ်ခွါခံဂၤအံၤန့ၣ် အတၢ်ကတမျးသး တကးဒံးဘၣ် တဲဝဲဒၣ်ကမၤတရီတပါနီၣ်ဆိသးဒံး, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တဲဝဲဘၣ်မနုၤဃိသးလဲၣ်, သးဘၣ်ဟဲပာ်ဖျါထီၣ် ဒီးမဲာ်ထံမဲာ်နိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အခီၣ်ထံးခီၣ်ဘိန့ၣ် ဟဲသးလၢမတၤတဂၤလဲၣ်, ဟဲဝဲဒၣ်သးလၢပဒိၣ်ပပှၢ်သ့ၣ်တဖၣ်အံၤလီၤ. အခီပညီအဲၣ်ဒိးတဲဝဲဒၣ်အံတလံၤအပဒိၣ်သ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်လၢ နကတူၢ်လိာ် ပှၤလၢကဟဲနုာ်လီၤအိၣ်ဆိးလၢနထံနကီၢ်သ့ၣ်တဖၣ်အံၤန့ၣ် နတအိၣ်ဒီးတၢ်ကွၢ်ထံ, နတအိၣ်ဒီးတၢ်ပှဲၤအီၤ, နတအိၣ်ဒီးတၢ်သမံသမိးဆိပာ်စၢၤအီၤဘၣ်. အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ဟဲဝဲနုာ်လီၤအိၣ်ဝဲဒၣ်အါအါဂီၢ်ဂီၢ် လၢအံတလံၤအပူၤ, ဒီးခါခါအံၤန့ၣ် တဲဝဲဒၣ် Milan အခီပညီကဲဝဲဒၣ်ဝ့ၢ်ဖးဒိၣ်လၢအံတလံၤအကီၢ်တဖျၢၣ်န့ၣ် Milan န့ၣ် တဲဝဲကဲက့ၤဝဲဒၣ်ဝ့ၢ်တဖျၢၣ် လၢအလီၤပျံၤဒိၣ်ကတၢၢ်လၢအံတလံၤအကီၢ်န့ၣ်လီၤ. လီၤပျံၤဒ်လဲၣ်, အခီပညီန့ၣ် အဲၣ်ဒိးတဲဝဲဒၣ်လၢပဖိပလံၤ လၢကဒိၣ်ထီၣ်က့ၤလၢခံသ့ၣ်တဖၣ်န့ၣ် ကသူၣ်ဟ့သးဟ့ပှၤ ကသးထီၣ်ပှၤ ခီဖျိလၢပတူၢ်လိာ်ပှၤလီၤပျံၤလီၤဖုးသ့ၣ်တဖၣ်အံၤ ဟဲအိၣ်လၢပထံပကီၢ်န့ၣ်လီၤ. အဝဲအံၤန့ၣ်ဒီး သးစၢ်မုၣ် Martina အိၣ်ဝဲဒၣ်လၢဝ့ၢ် Milan လၢအံတလံၤကီၢ် အဝဲ post လီၤဒီးတဲဖျါထီၣ်ဝဲဒၣ်န့ၣ်လီၤ. ပာ်ဒ့ၣ်ပာ်ကမၣ်ဝဲဒၣ်လၢအပဒိၣ်ပပှၢ်သ့ၣ်တဖၣ်န့ၣ် လၢနကတူၢ်လိာ်ပှၤဟဲအိၣ်လၢနထံနကီၢ်န့ၣ် ကွၢ်ထံဆိကမိၣ်ပာ်စၢၤအီၤမ့ၢ်ဝံၤမး ဃုသ့ၣ်ညါဆိပာ်စၢၤအဂ့ၢ်အကျိၤ အအံၤနတူၢ်လိာ်မတၤဒ်အံၤသ့ၣ်တဖၣ်အံၤလဲၣ်, လီၤပျံၤလီၤဖုးဒိၣ်မး ပဟးက့ၤလၢကျဲမုၢ်ခိၣ်ဒီးတဘူၣ်လၢၤဘၣ်, ပကစၢ်ဒၢးပကစၢ်လီၤလီၤ ပဘၣ်ပျံၤက့ၤပှၤသ့ၣ်တဖၣ်အံၤ အဲၣ်ဒိးတဲဝဲဒၣ်ဒ်န့ၣ်, ဒီးပှၤသ့ၣ်တဖၣ်န့ၣ် ဟဲဂုၤထီၣ်ဟဲပသီထီၣ်ဟဲအိၣ်လၢပထံပကီၢ် ဝံၤဘျီန့ၣ်ဒီး ပဘၣ်ပျံၤကဒါက့ၤအီၤ ကါဒုးတဲပဖိပလံၤကသူၣ်အ့န့သးအ့န့ထီၣ်ပှၤနီၤ, ခါဆူညါန့ၣ် အဝဲတဲဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ အဲၣ်ဒိးဆှၢဃီၤစ့ၢ်ကီးတၢ်ကတိၤနီၤ ဆူပပှၤကလုာ်ပှၤကညီနီၤ လၢဘၣ်တၢ်တူၢ်လိာ်ပှၤ ပလဲၤအိၣ်လၢကီၢ်အမဲရကၤမ့ၢ်ဂ့ၤ, လၢ Canada နီၤ လၢ Sweden လၢ Finland လၢ Norway နီၤ လၢထံကီၢ်အါဘ့ၣ်အပူၤန့ၣ်ဒီး အိၣ်မူအီၤမ့ၢ်ဂ့ၤမ့ၢ်ဝါက့ၢ်နီၤ ကဲထီၣ်တၢ်သူၣ်ပျံၤသးဖုးလၢပှၤထံကီၢ်ကစၢ်အဂီၢ်ဒ်အံၤတဂ့ၤနီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်လၢအတဂ့ၤဘၣ်နီၤ. ပဖးတၢ်ကစီၣ်ဒ်ဘျီဒီး ပနၢ်ပၢၢ်နီၤ ပှၤသးစၢ်မုၣ်တဂၤအံၤနီၤ ယဖးန့ၣ်ဒီး ယနၢ်ပၢၢ်အီၤတကံဒ်လီၤ. မ့ၢ်လီၤနီၤ ပှၤသ့ၣ်တဖၣ်န့ၣ် မ့ၢ်ပှၤလၢအလီၤပျံၤနီၤ ဒ်သိးဒီးဖဲအပူၤကွံာ်နီၤ တၢ်ကစီၣ်ယတဲလီၤခံဘျီလံ လၢအဝဲခးသံဝဲဒၣ်တၢ်နီၤ အဝဲန့ၣ်အိၣ်ဝဲဒၣ်လၢ Belgium လၢ Brussels နီၤ ဟဲသးလၢ ပှၤသ့ၣ်တဖၣ်န့ၣ်စ့ၢ်ကီးလီၤ လၢဘၣ်တၢ်တူၢ်လိာ်အီၤက့ၤ တဘၣ်တၢ်တူၢ်လိာ်ဘၣ်က့ၤ လဲၤအိၣ်လဲၤဆိးလၢပှၤထံပှၤကီၢ် အဝဲအံၤန့ၣ် လီၤပျံၤလီၤဖုးဒိၣ်မးန့ၣ်လီၤ. ကဲ ဆူမဲာ်ညါတခါ ဆူမဲာ်ညါတခါအံၤန့ၣ် ယဟံးန့ၢ်ဝဲဒၣ်ပှၤသူဝဲဒၣ် X အမံၤတဂၤကိးဝဲဒၣ်မံၤလၢ Melkery အဝဲ post လီၤဝဲဒၣ်ဖဲအပူၤကွံာ်သၢပနံးအံၤလီၤ. တၢ်ဂ့ၢ်တၢ်ကျိၤန့ၣ် ဟဲဝဲဒၣ်အသးဒ်အံၤ, တဲဝဲဒၣ်လၢအံၣ်စရ့လးအဝဲပာ်ဖျါထီၣ်ဝဲ တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢ drone အခီပညီအံၣ်စရ့လးန့ၣ် သူဝဲဒၣ် drone အဝဲဒၣ်ယူၤဝဲဒၣ်လၢတၢ်ဖးဖီန့ၣ် အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ် တၢ်ဆါဟံၣ်တဖျၢၣ် လၢကါစၢ်အပူၤန့ၣ် အမံၤဝဲဒၣ်လၢ Al Ahli Arab Baptist တၢ်ဆါဟံၣ်တဖျၢၣ်န့ၣ် တၢ်ဆါဟံၣ်တဖျၢၣ်န့ၣ် လၢတၢ်ကစီၣ်ပူၤန့ၣ် တဲဝဲဒၣ်လၢဘၣ်တၢ်တ့ၢ်လီၤဝဲဒၣ် ဒီးမ့ၣ်ပိၢ် လၢကလံၤကျါ ဘၣ်ဆၣ်သနာ်က့ဒီးန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ပှၤပဲာ်အၢပဲာ်သီလဲၤလူၤဝဲဒၣ် အံၣ်စရ့လး ပှၤတဲလၢအံၣ်စရ့လးအတၢ်မၤလီၤ. အအံၤန့ၣ် နထံၣ်ယၤန့ၣ် နခးလီၤကျိဖးဒိၣ်န့ၣ် လီၤတဲာ်လၢတၢ်ဆါဟံၣ်တဖျၢၣ်အံၤအဖီခိၣ်န့ၣ် ပှၤသံန့ၣ် တၢ်ကစီၣ်တဲဝဲဒၣ်ပှၤသံကအိၣ်လၢ 500 ဃၣ်ဃၣ်ညါ တစှၤဘၣ် တၢ်ကစီၣ်လီၤတၢ်ပျုာ်ထံၣ်န့ၣ် လၢဟီၣ်ခိၣ်ဒီတဖျၢၣ် ပဲာ်အၢပဲာ်သီဆိၣ်ဝဲဒၣ် အံၣ်စရ့လးန့ၣ် လၢကျဲကိးဘိဒဲးန့ၣ် အဃိသတးဒီးန့ၣ် ခီဖျိလၢတၢ်ဂ့ၢ်တခါအံၤန့ၣ်ဒီး အံၣ်စရ့လး တဲက့ၤဝဲဒၣ်ဒ်အံၤ ပာ်ဖျါထီၣ်က့ၤဝဲဒၣ်တၢ်ဂီၤလၢ drone န့ၣ် တဲဝဲဒၣ်လၢ ပှၤအိၣ်တဂၤတဲဝဲဒၣ် အဝဲဆၢထၢၣ်ဝဲဒၣ်လၢတၢ်ပတုာ်ကါအလီၢ်န့ၣ် ဝံၤဘျီန့ၣ် ဘၣ်တၢ်ခးအီၤ ခးအီၤပှဲၤထံၣ်လဲၣ်ဒုးတဲတဘၣ်ဘၣ် တဲဝဲဒၣ်ထူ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 ဝံၤဘျီန့ၣ်ဒီး လီၢ်ကဝီၤဝဲန့ၣ်ဒီး ပပိာ်ထီၣ်ဝဲဒၣ်ထံၣ်န့ၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ ဆူတၢ်ဆါဟံၣ်တဖျၢၣ်န့ၣ်လီၤ. ဒီးဘၣ်တနီၤနီၤန့ၣ် တဲဝဲဒၣ်ကျိချံအက့အခီ လၢ Hamas ခးဝဲဒၣ်ဆူအံၣ်စရ့လးအအိၣ်န့ၣ် လီၤတဲာ်ဝဲဒၣ်ဘၣ်ဝဲဒၣ်တၢ်ဆါဟံၣ်တဖျၢၣ်န့ၣ်လီၤ. တနီၤနီၤန့ၣ် တဲဝဲဒၣ်ဒ်န့ၣ် အဝဲန့ၣ် Melkery post လီၤဝဲဒၣ်ဒ်န့ၣ် ဝံၤဘျီန့ၣ် ပှၤ post လီၤအိၣ်ကဒီးတဂၤ အအံၤတဂၤန့ၣ် သူဝဲဒၣ်လၢ X န့ၣ် အမံၤလၢ Eretz Israel post လီၤဝဲဒၣ်ပူၤကွံာ်ဝဲဒၣ် 4 နၣ်ရံၣ် ဒီးကွဲးလီၤဝဲဒၣ်တၢ်ဂ့ၢ်ခိၣ်တီတဲဝဲဒၣ်လၢ ดูด้วยตาของคุณ ကွၢ်အီၤလၢသုမဲာ်ချံ တဲဝဲဒၣ်ဒ်န့ၣ် အဝဲ post လီၤဝဲဘၣ်ဃးဒီးတၢ်ဆါဟံၣ်ဘၣ်ဒီးမ့ၣ်ပိၢ်တခါအံၤလီၤ. လၢ video အပူၤန့ၣ် ပကထံၣ်ဘၣ်လၢအဝဲ Eretz Israel တဂၤန့ၣ် အဝဲ post လီၤဝဲဒၣ် ပကထံၣ်ဘၣ်လၢမျိာ်သၣ်န့ၣ် ဘၣ်တၢ်ခးဝဲဒၣ်ပျူၤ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  လၢမျိာ်သၣ်အါဖျၢၣ်အကျါန့ၣ် အိၣ်ဝဲဒၣ်တဖျၢၣ် လၢ video ပူၤန့ၣ် အဝဲဒၣ်ပိၢ်ထီၣ်လၢတၢ်ဖးဖီ ဝံၤဘျီန့ၣ် ဟဲလီၤတဲာ်ကဒါက့ၤဝဲဒၣ်ဃဲကလးကလး အဃိသတးဒီးန့ၣ် တဲဒၣ်မျိာ်သၣ်အက့အခီန့ၣ် လီၤတဲာ်ဘၣ်ဝဲဒၣ် တၢ်ဆါဟံၣ်တဖျၢၣ်န့ၣ် ဒီးအဝဲကွဲးစ့ၢ်ကီးဝဲဒၣ်လၢတၢ်ဆါဟံၣ်တဖျၢၣ်န့ၣ်အပူၤ မ့တမ့ၢ်ဘၣ် အကပိာ်အကပၤန့ၣ် ကဘၣ်အိၣ်ဒီး Hamas ပာ်ဃာ်ဝဲအတၢ်စုကဝဲၤအလီၢ် အဃိသတးဒီးန့ၣ် တဲဝဲဒၣ် ကျိက့ကျိခီလၢ Hamas ခးဝဲဒၣ်လီၤတဲာ်သ့ၣ်တဖၣ်န့ၣ်ဒီး ဘၣ်ဝဲဒၣ် ကျိချံ လၢ Hamas ပာ်ဃာ်ဝဲဒၣ်လၢ area ဖဲန့ၣ်န့ၣ် ပိၢ်ထီၣ်ဝဲ ဒီးဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ် ဆူပှၤလၢအအိၣ်လၢတၢ်ဆါဟံၣ်တဖျၢၣ်န့ၣ်အပူၤန့ၣ်လီၤ. အဝဲန့ၣ်ဒီး Eretz Israel အဝဲ post လီၤဝဲဒၣ် clear က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်သိးယတဲလီၤ ခီဖျိလၢတၢ်ဆါဟံၣ်တဖျၢၣ်အဂ့ၢ်န့ၣ်ဒီး ပထံၣ်ဘၣ်လၢ ပှၤဆိၣ်ဝဲဒၣ်အံၣ်စရ့လးအသုး အါအါဂီၢ်ဂီၢ်လၢဟီၣ်ခိၣ်ဒီတဖျၢၣ်လီၤ. လီၤဆီဒၣ်တၢ်ပှၤလၢ အကွၢ်အံၣ်စရ့လးတမုာ်ဘၣ် ပှၤလၢဘၣ်ကီလၤတၢ်ဘါသ့ၣ်တဖၣ်န့ၣ် ကျ့အ့ၣ်ထီၣ်ပာ်စၢၤထးခိၣ်အ့ၣ်အ့ၣ်ကလးလံ တဲလဲၤလူၤ ဖှိၣ်လီၤလဲၤလူၤ ဆိၣ်လဲၤလူၤ ဒူလဲၤလူၤ မ့ၢ်ပှၤဖှိၣ်လီၤတဲဆၢကဒါကါအံၤန့ၣ်မ့ၢ် ထံၣ်ဝဲဧါ တထံၣ်ဝဲဧါ ဒုးတဲတဘၣ်ဘၣ်. ဝံၤဘျီန့ၣ် ပကလဲၤကဒါက့ၤလၢအဝဲဒၣ်ဆူမဲာ်ညါတခါ တၢ်တခါအံၤန့ၣ် Visegrad 24 အဝဲ post လီၤဖဲအပူၤကွံာ် 2 နၣ်ရံၣ်ဖဲအပူၤကွံာ်လီၤ. အဝဲပာ်ဖျါထီၣ်ဝဲဒၣ်လၢ video ပူၤန့ၣ် ပထံၣ်ဘၣ်လၢပှၤတူရကံ ကမျၢၢ်သ့ၣ်တဖၣ်န့ၣ် အဂၤ 10000 ညါ အဝဲဒၣ်လဲၤဝဲဒၣ်ဆူအံၣ်စရ့လးအမီၤသီရူ လၢအအိၣ်သူၣ်လီၤဝဲဒၣ်အသးလၢ Istanbul ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် လဲၤတုၤဝဲဒၣ်ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်လၢအဝဲဂုာ်ကျဲးစၢးကဝၢ်နုာ်ဝဲဒၣ် လၢအံၣ်စရ့လးအမီၤသီရူအပူၤန့ၣ် ဘၣ်ဆၣ်နာ်က့ဒီးန့ၣ်ဒီး ဘၣ်တၢ်တြီအီၤ, ဘၣ်တၢ်တြီဃာ်အီၤ, ဒီးဖဲန့ၣ်အခါန့ၣ်ဒီး အဝဲဒၣ်ခးဝဲဒၣ် တၢ်ဒ်လဲၣ် ယိၤကိးဒၣ်ဖျိးန့ၣ် ပှၤခးပိၢ်တၢ်ဖျိးဒူၣ်န့ၣ်, ဖဲပှၤမ့ၢ်မၤနံၣ်သီလါသီ ပှၤခးပိၢ်တၢ်ဒူၣ်န့ၣ် အဝဲခးဖျိးနုာ်ဃီၤဝဲဒၣ် လၢအံၣ်စရ့လးအမီၤသီရူအပူၤန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် အိၣ်ဒံးဒၣ်တၢ်ဖဲန့ၣ်လီၤ တလဲၤနီတပူၤဘၣ်. ပနၢ်ပၢၢ်သ့လီၤ တၢ်လၢတူရကံန့ၣ်ဒုး အဝဲအိၣ်လၢ Europe ဘၣ်ဆၣ်နာ်က့ဒီး မ့ၢ်ကီၢ်တဘ့ၣ် လၢအဘါဝဲဒၣ်ကီၢ်လၤအတၢ်ဘါ အဃိသတးဒီးန့ၣ် ယိၤတဲဝဲဒၣ် ไม่แปลก တကၠီၤပနၢ်ပၢၢ်သ့လီၤ. အခီပညီန့ၣ် အသုဝဲသ့ၣ်တဖၣ်န့ၣ် ကွၢ်ဝဲဒၣ်ပှၤအံၣ်စရ့လးတမုာ်ဘၣ်န့ၣ်လီၤ. ကဲ ဝံၤဘျီန့ၣ်ဒီးလၢအကတၢၢ်တခါ ယဟံးန့ၢ်ဝဲဒၣ်လၢ Ocean Defender post လီၤဝဲဒၣ် ဖဲအပူၤကွံာ် 2 နၣ်ရံၣ်စ့ၢ်ကီး ကွဲးလီၤဝဲဒၣ်တၢ်တၢထီၣ်တၢလီၤတခါအံၤန့ၣ် ဖဲမုၢ်ကီၢ်န့ၣ် လၢတူရကံအအံၤတခါအံၤန့ၣ် လၢ Lebanon ကွဲးဝဲဒၣ် အဝဲ Lebanon အသုး ဒီးပှၤဘၣ်မူဘၣ်ဒါလၢပၢပြးတကပၤန့ၣ် အသုဝဲဘၣ်ဆီၣ်ဖျိးကွံာ်ဝဲဒၣ် ပှၤ Lebanon အကမျၢၢ်သ့ၣ်တဖၣ်န့ၣ် အသုဝဲဟဲပာ်ဖှိၣ်ထီၣ်ဝဲဒၣ်သးအါအါဂီၢ်ဂီၢ် လၢကျဲမုၢ်ခိၣ်န့ၣ် လဲၤဝဲဒၣ်ဆူ အမဲရကၤအမီၤသီရူ လၢ Beirut အပူၤတဲဝဲဒၣ်ဒ်န့ၣ်, ဒီးခီဖျိလၢဘၣ်တၢ်ဆီၣ်ဖျိးကွံာ်အီၤန့ၣ် ဟဲသးလၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် အိၣ်ဃိဒိၣ်အိၣ်ဃဲးဒၢးတသ့ဘၣ်, တနီၤနီၤန့ၣ် ကနုာ်လီၤဝဲဒၣ်လၢအမဲရကၤအမီၤသီရူအပူၤ, အဃိသတးဒီး ဘၣ်တၢ်တြီအီၤလၢ Lebanon အသုး ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. ဒီးပျဲလဲၤဝဲနုာ်ဘၣ်ဖုးထံဒုး ယဆိကမိၣ်သးအဝဲန့ၣ်ပှဲၤသ့ လီၤတံၢ်လီၤ ပှၤသ့ၣ်တဖၣ်န့ၣ် လၢတၢ်သူၣ်ဒိၣ်သးဖျိးအပူၤန့ၣ်ဒုး လဲၤနုာ်လီၤဝဲဒၣ်မ့ၢ်တုၤန့ၣ် ယဆိကမိၣ်သး ကဒွဲၣ်တၢ်ဧါ ကမၤသံတၢ်ဧါ ကမၤဟးဂူာ်ဟးဂီၤတၢ်ဒုးကဲထီၣ်ဒၣ်ဃီ, ကွၢ်ဖဲအစုကလိၤအခီၣ်ကလိၤတမျိုးလီၤ ယဆိကမိၣ်သး ကမၤဝဲဒၣ်ကိးမံၤကိးက့ကလာ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်တၢထီၣ်တၢလီၤ လၢဟီၣ်ခိၣ်ဒီဖျၢၣ် အကစီၣ် ဖဲအံၣ်စရ့လးဒီး Hamas အတၢ်ဒုးကဲထီၣ်ဝံၤအလီၢ်ခံန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိ တဘျုးခါ လၢပာ်ဖှိၣ်ဒုးသ့ၣ်ညါတံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.